တၢ်ဘျုးဒိၣ်မးန့ၣ်လီၤ. ဒိၣ်အါပစံးဘျုးကစၢ်ယွၤ လၢဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် ခီဖျိပာ်မူဒံးပှၤလၢမုၢ်တနံၤတၢ်အိၣ်မူတၢ်လဲၤခီဖျိ, ဒီးတချုးလၢပလဲၤပက့ၤဒံးဘၣ်န့ၣ်ဒီး ပအိၣ်သကိးဘၣ်လၢကစၢ်ယွၤအဂၢၤပူၤ လၢတၢ်သးတဖျၢၣ်ဃီအဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးသးအိၣ်ဖးဖျါထီၣ်ယဲဒၣ်လံာ်စီဆှံထဲတတီၤ ဒ်သိးလၢပကဟံးန့ၢ်သကိးသးအတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. လၢလံာ် 1 မိၤၡ့ အဆၢဒိၣ် 42 အဆၢဖိ 18 ဖဲန့ၣ်လီၤ. လံာ် 1 မိၤၡ့ ဆၢဒိၣ် 42 အဆၢဖိ 18, ဒီးသၢနံၤတနံၤန့ၣ် စီၤယိၤသးစံးဘၣ်အီၤ မၤတၢ်အံၤ, ဒီးမူတက့ၢ်, ယပျံၤယွၤလီၤ. မ့ၢ်လံာ်စီဆှံတဆၢလၢ ပဖးညီနုၢ်တ့ၢ် ဒီးပမၤလိတ့ၢ်အီၤ လၢပဖးလံာ်စီဆှံ တဘျီဘၣ်တဘျီအပူၤ, ဒီးကဲထီၣ်မးသးအတၢ်ဂံၢ်တၢ်ဘါ လၢတၢ်ကတိၤလၢအစံးဝဲဒၣ် ယပျံၤယွၤလီၤ. တၢ်ကတိၤလၢအမ့ၢ် ယပျံၤယွၤလီၤ. ဒီးပမ့ၢ်ကွၢ်လၢ လံာ်ယိၤဘးအပူၤနာ်က့န့ၣ် ပထံၣ်ဘၣ် လၢလံာ်ယိၤဘး 1 အဆၢဖိ 1 ဖဲန့ၣ်, ပှၤတဂၤအိၣ်ဝဲလၢကီၢ်အူစၢ်အပူၤ, အမံၤမ့ၢ်စီၤယိၤဘးလီၤ. ဒီးပှၤတဂၤန့ၣ်မ့ၢ်ပှၤအလၢအပှဲၤ, ဒီးအတီအလိၤ, ဒီးပှၤလၢအပျံၤယွၤ, ဒီးဟးဆှဲးတၢ်အၢလီၤ. အဝဲန့ၣ်မ့ၢ် လံာ်စီဆှံအတၢ်မ့ၢ်တၢ်တီလၢ ပထံၣ်ဘၣ်လၢလံာ်စီဆှံဒီတဘ့ၣ်ညါအပူၤန့ၣ် ဘၣ်ဃးလၢပှၤလၢအပျံၤယွၤသ့ၣ်တဖၣ်အတၢ်မ့ၢ်တၢ်လၢပမၤလိန့ၢ်, ဒီးလီၤဆီဒၣ်တၢ်လၢလံာ်စီၤပၤစီၤၡလိၤမိၣ်အတၢ်ကတိၤလၢအမ့ၢ်လံာ်တၢ်ကတိၤဒိ, လံာ်တၢ်ကတိၤဒိအပူၤစ့ၢ်ကီးန့ၣ် ဘၣ်ဃးလၢတၢ်ပျံၤကစၢ်ယွၤန့ၣ် ပထံၣ်ဘၣ်လၢလံာ်စီဆှံသိၣ်လိပှၤအါမး, ဒီးလၢတၢ်ဝဲန့ၣ်အဖီခိၣ်န့ၣ် ပသးအိၣ်မၤလိဝဲဒၣ်တၢ်ဂ့ၢ်လၢအမ့ၢ်တၢ်ပျံၤယွၤ, ဒီးပမ့ၢ်ကွၢ်လၢလံာ်တၢ်ကတိၤဒိအဆၢဒိၣ် 1 အဆၢဖိ 7 န့ၣ် တၢ်ပျံၤယွၤန့ၣ်မ့ၢ်တၢ်သ့ၣ်ညါအခီၣ်ထံးလီၤ. ဒီးလၢလံာ်တၢ်ကတိၤဒိအဆၢဒိၣ် 9 အဆၢဖိ 10 န့ၣ် တဲဝဲဒၣ် တၢ်ပျံၤယွၤန့ၣ်မ့ၢ်တၢ်ကူၣ်သ့အခီၣ်ထံး. ဒီးဖဲန့ၣ်န့ၣ် လံာ်စီဆှံအတၢ်မ့ၢ်တၢ်တီပာ်ဖျါဝဲဒၣ်လၢတၢ်ပျံၤယွၤန့ၣ်မ့ၢ်တၢ်သ့ၣ်ညါ, တၢ်ပျံၤယွၤန့ၣ်မ့ၢ်တၢ်ကူၣ်သ့. ဒီးပမ့ၢ်ကွၢ်လၢလံာ်ထါစံးထီၣ်ပတြၢၤ 111 အဆၢဖိ 10 ဖဲန့ၣ်န့ၣ် လံာ်စီဆှံစ့ၢ်ကီးဖဲန့ၣ်သိၣ်လိပှၤလၢတဲဝဲဒၣ် တၢ်ကူၣ်သ့အခီၣ်ထံးန့ၣ်မ့ၢ်တၢ်ပျံၤယွၤ. စီၤပမ့ၢ်ကွၢ်လံာ်စီဆှံအတၢ်မ့ၢ်တၢ်တီသ့ၣ်တဖၣ်အံၤန့ၣ် အတၢ်စံးတၢ်ကတိၤဖိသ့ၣ်တဖၣ်န့ၣ် အိၣ်ဒၣ်တၢ်ဒ်သိးသိးလီၤ, အိၣ်ဒၣ်တၢ်တမံၤဃီလီၤ. နာ်သက့န့ၣ်ဒီး ပအဲၣ်ဒိးမၤလိဒီးမၤလီၤတံၢ်က့ၤဘၣ်နီၤ, တၢ်ပျံၤယွၤအလီၢ်ခံ လၢဟဲပိာ်ထွဲထီၣ်အခံ, တၢ်ပျံၤယွၤအလီၢ်ခံ တၢ်လၢပကဘၣ်မၤအီၤ ဒီးတၢ်လၢပကဘၣ်သ့ၣ်ညါလီၤတံၢ်သ့ၣ်တဖၣ်န့ၣ် ပသးအိၣ်မၤလိလၢတဂီၤအံၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ပကမၤလိဒၣ်ထဲတခါဖိဘၣ်နီၤ, လၢဖဲမ့ၢ်ကဒီးပတဲဖျါအသိးန့ၣ်လီၤ. တၢ်ပျံၤကစၢ်ယွၤန့ၣ်မ့ၢ်တၢ်သ့ၣ်ညါ, တၢ်ပျံၤကစၢ်ယွၤန့ၣ်မ့ၢ်တၢ်ကူၣ်သ့, ဒီးတၢ်ကူၣ်သ့အခီၣ်ထံးန့ၣ်မ့ၢ်တၢ်ပျံၤကစၢ်ယွၤ. အဃိသတးန့ၣ်ဒီးဖဲန့ၣ်န့ၣ် တၢ်လၢယအဲၣ်ဒိးမၤလိအါထီၣ်န့ၣ် တၢ်ပျံၤကစၢ်ယွၤခီဖျိလၢတၢ်သ့ၣ်ညါဘၣ်နီၤ. တၢ်သ့ၣ်ညါဖဲန့ၣ်န့ၣ် လံာ်တၢ်ကတိၤဒိအပူၤနာ်က့ ပသ့ၣ်ညါဝဲဒၣ် လံာ်တၢ်ကတိၤဒိအဆၢဒိၣ် 3 ဖဲန့ၣ်န့ၣ်နီၤ, သ့ၣ်ညါယွၤလၢနကျဲခဲလၢာ်အပူၤ, အဝဲအံၤန့ၣ်မ့ၢ်တၢ်ကတိၤဖိတခါလၢ ပမ့ၢ်ဆိကမိၣ်အီၤလၢ တဒိၣ်တထီဘၣ်န့ၣ် မ့ၢ်တၢ်တခါလၢအမၤမုာ်ပှၤလီၤ. ပဘၣ်သ့ၣ်ညါကစၢ်ယွၤလၢပကျဲခဲလၢာ်ခဲဆ့အပူၤ, ဒီးအဝဲန့ၣ်ကမၤလိာ်ပကျဲ, အခီပညီန့ၣ် အဝဲကလဲၤတၢ်လၢပမဲာ်ညါ, အဝဲကသိၣ်လိပှၤ, အဝဲကနဲၣ်လိပှၤ. ဒီးတဘျီဘျီန့ၣ် ပဆိကမိၣ်လၢ တၢ်လၢတၢ်သ့ၣ်ညါ, တၢ်လၢတၢ်ကူၣ်သ့, တၢ်လၢတၢ်သးဆးန့ၣ် ပဆိကမိၣ်ထဲလၢ ပဖိပလံၤအဂီၢ်ဘၣ်နီၤ, လၢပဝဲလၢ ပတဲလီၤပသးလၢပှၤဒိၣ်တုာ်ခိၣ်ပှဲၤ, နီၢ်တခီန့ၣ် တၢ်ဝဲအံၤန့ၣ် မ့ၢ်ပှၤကိးဂၤဒဲးအဂီၢ်လီၤ. တၢ်ပျံၤကစၢ်ယွၤလၢအပိာ်ထွဲထီၣ်အခံလၢတၢ်သ့ၣ်ညါ, ဒီးဖဲန့ၣ်န့ၣ် ပမ့ၢ်ကွၢ်လၢလံာ်စီဆှံအတၢ်မ့ၢ်တၢ်တီအပူၤစ့ၢ်ကီး ပာ်ဖျါဝဲဒၣ်အါမး လၢလံာ် 1 မိၤၡ့ 2 အဆၢဖိ 9 ဖဲန့ၣ်, ဒီးကစၢ်ယွၤဒုးမဲထီၣ်ကယဲၢ်သ့ၣ်လၢပကွၢ်ဂ့ၤ, ဒီးတၢ်သ့ၣ်ညါတၢ်ဂ့ၤဒီးတၢ်အၢ ဖဲန့ၣ်န့ၣ် ပမ့ၢ်ဖးလီၤတံၢ်န့ၣ် ပသ့ၣ်ညါက့ၤဘၣ်နီၤ. စီၤဖဲန့ၣ်န့ၣ် တၢ်လၢယအဲၣ်ဒိးတဲလၢတၢ်သ့ၣ်ညါန့ၣ် အဝဲန့ၣ် တမ့ၢ်ထဲလၢပှၤဖိသၣ် တမ့ၢ်ထဲလၢပှၤသးစၢ်ဘၣ်. ပှၤကိးဂၤဒဲးန့ၣ် တၢ်ဝဲအံၤန့ၣ် ကဘၣ်အိၣ်ဝဲဒၣ်လၢနပူၤယပူၤဘၣ်. ဒီးဖဲအံၤန့ၣ် ဘၣ်ဃးလၢတၢ်သ့ၣ်ညါန့ၣ် တယံာ်ဒံးဘၣ် ပဖိသ့ၣ်တဖၣ်ဘၣ်နီၤ, ပဖိသ့ၣ်တဖၣ်အါဒၣ်တက့ၢ်န့ၣ် အဝဲသ့ၣ်မ့ၢ်ဟဲဘါတၢ်လၢဖဲ တၢ်ဘါယွၤသရိာ်ဝံၤဒီးမ့ၢ်က့ၤတုၤလၢဟံၣ်န့ၣ် အဝဲသ့ၣ် တ တၢ်လၢဖိသၣ်န့ၣ် လိာ်ကွဲဝဲဒၣ်အတူၢ်လိာ်တၢ်မ့ၢ်နီၤ, အဝဲသ့ၣ်ဂဲၤလိာ်ကွဲသကိး, ဒီးဖဲန့ၣ်န့ၣ် ယဖိသ့ၣ်အဝဲသ့ၣ်ဂဲၤလိာ်ကွဲ, ဒီးဖဲန့ၣ် အဝဲသ့ၣ်ညဲလီၤအသး, တမ့ၢ်လၢအ့ၣ်လိာ်အသးဘၣ်, အညဲလီၤအသး, အညဲလီၤအသးခီဖျိလၢတဲဝဲဒၣ် ယၤန့ၣ်ယမ့ၢ်သရၣ်ဒိၣ်အဲၣ်လီၤလး ယဘၣ်ဆိၣ်ဂ့ၤတၢ်, နန့ၣ်နမ့ၢ်သရၣ်ဟ့ၣ်သါ, နဘၣ်ဖးလီၤလံာ်စီဆှံ နဘၣ်ကဲပှၤပၢၤလီၢ်ဆ့ၣ်နီၤ, အဝဲသ့ၣ် ခံဂၤသၢဂၤမ့ၢ်နီၤ, အဝဲသ့ၣ်ဂဲၤလိာ်ကွဲဒီးညဲလီၤအသးဒီး ယကွၢ်ယတဲ, ဘီယအိၣ်လၢတၢ်အယံၤတစဲးဘျီ ယကိးဆိအဝဲသ့ၣ် ဒီးယတဲ, သုလဲၤလၢတၢ်ဘါယွၤကၠိန့ၣ် သရၣ်ဒိၣ်အဲၣ်လီၤလးဒီးသရၣ်ဟ့ၣ်သါန့ၣ် အ့ၣ်လိာ်အသး, အတအ့ၣ်လိာ်အသးဘၣ်, ဒီးအခဲအံၤဘၣ်မူသုဘၣ်အ့ၣ်လိာ်သုသးလဲၣ်. အနီၢ်နီၢ်န့ၣ် နၤနဲၣ်ဒီးကဲသရၣ်ဟ့ၣ်သါ, ယၤယအဲၣ်ဒိးကဲသရၣ်ဒိၣ်အဲၣ်လီၤလး, နၤနဲၣ်ဒီးဆိၣ်ဂ့ၤပျၢ်တၢ်, ယၤယအဲၣ်ဒိးဆိၣ်ဂ့ၤပျၢ်တၢ်မ့ၢ်နီၤ, အဝဲသ့ၣ်ဂဲၤလိာ်ကွဲလၢ အဖိသၣ်ဒၣ်ဝဲအသနၢၣ်ဘၣ်. ဒီးဖဲန့ၣ် ဖဲလၢယကိးတဲအဝဲသ့ၣ်လၢ သုထံၣ်ဘူးဧါ, သုထံၣ်လၢသရၣ်ခံဂၤန့ၣ် အ့ၣ်လိာ်အသးလၢတၢ်ဘါယွၤသရိာ်တဘျီဘျီဧါ, ဒီးတဲပတထံၣ်ဘၣ်, ဒီးခဲအံၤယတဲဘၣ်မူလၢသုဘၣ်ညဲလီၤသုသးလဲၣ်, ဘၣ်မနုၤလၢသုဘၣ်ကထူၣ်ထဲအံၤလဲၣ်, ဘီန့ၣ်မး အဝဲသ့ၣ် အတၢ်သ့ၣ်ညါ သ့ၣ်ညါက့ၤဝဲတခါလၢအီၤ, သရၣ်သ့ၣ်တဖၣ်န့ၣ်လၢ တၢ်ဘါယွၤသရိာ်လၢတၢ်ချၢအဂ့ၤန့ၣ် အတအ့ၣ်လိာ်အသးဘၣ်, ဘၣ်ဆၣ်လၢအခဲအံၤပဂဲၤလိာ်ကွဲဒုဒီး ပအ့ၣ်လိာ်ပသးဒီး ယတဲန့ၢ်အဝဲသ့ၣ်, သုထံၣ်ဘူးဧါ, သရၣ်ခံဂၤန့ၣ်အ့ၣ်လိာ်အသး, သုဝဲန့ၣ်သုအ့ၣ်လိာ်သုသး, ယတဲက့ၤအဝဲသ့ၣ်အဆၢကတီၢ်န့ၣ် တၢ်လၢယပလၢၢ်ဘၣ်က့ၤတခါန့ၣ် သ့ၣ်ညါက့ၤဝဲ, တၢ်သ့ၣ်ညါဝဲအံၤန့ၣ် အိၣ်ထီၣ်က့ၤလၢအဝဲသ့ၣ်အပူၤ, လၢအဝဲသ့ၣ်လိာ်ကွဲအတူၢ်လိာ်တၢ်နာ်သက့န့ၣ်ဒီး လၢတၢ်အံၤအဖီခိၣ်န့ၣ် သရၣ်သ့ၣ်ခံဂၤဒုန့ၣ် အတအ့ၣ်လိာ်အသးဘၣ်, ဘၣ်ဆၣ်အဝဲသ့ၣ်ဒုန့ၣ် အတအ့ၣ်လိာ်အသးနာ်သက့န့ၣ် ခီဖျိလၢတၢ်ကတိၤအဖီခိၣ်ဒီး ကတိၤအါလိာ်အသး အ့ၣ်ဒ်န့ၣ်စ့ၢ်မ့ၢ်ဘၣ်နီၤ. စီၤဖဲန့ၣ်န့ၣ် တၢ်သ့ၣ်ညါလၢ အဝဲသ့ၣ်သ့ၣ်ညါက့ၤဝဲ ဒီးအဘူးကတၢၢ်လီၤ. ဖဲလၢယဖးလံာ်စီဆှံဒီးဖဲလၢယအဲၣ်ဒိးမၤလိဝဲဒၣ်တၢ်ဂ့ၢ်တခါအံၤအဆၢကတီၢ်န့ၣ် ယဘါထုကဖၣ်လၢကစၢ်ယွၤဒီး တၢ်ပျံၤကစၢ်ယွၤအလီၢ်ခံလၢပိာ်ထွဲထီၣ်အခံလၢတၢ်သ့ၣ်ညါန့ၣ် မ့ၢ်တၢ်ဒ်လဲၣ်စ့ၢ်မ့ၢ်လဲၣ်, ယတဲဘၣ်ကစၢ်ယွၤလၢကစၢ်ယွၤတဲဘၣ်ယၤဘၣ်နီၤ. ဒီးယတပာ်သူၣ်ပာ်သးဘၣ်, မနၤန့ၣ် 12 နၣ်ရံၣ်န့ၣ် ယဖိခွါန့ၣ် အဂဲၤဆၢထၢၣ် ဒီးအကူၣ်န့ၣ်အတကတၢၢ်ဘၣ်, အကူၣ်ဝံၤဒီးအနုာ်လၢ တၢ်နုၢ်ထံလၢအအီဝဲဒၣ်လဲၣ်န့ၣ် အဝဲဘီၣ်ထီၣ်ထီၣ်ဝဲခဲလၢာ်ခဲဆ့, ဒီးကူၣ်န့ၣ်ကူၣ်ဖးယံာ်, ကူၣ်တဘျီဝံၤတဘျီ တဘျီဝံၤတဘျီဒီး ဘီၣ်နာ်က့တဘျီဝံၤတဘျီဒီး မၤတဘၣ်လၢၤဘၣ်, မၤတဘၣ်လၢၤအဆၢကတီၢ်န့ၣ် ပဒီမါခံဂၤပကွၢ်လီၤပမဲာ် ပမၤတသ့လၢၤဘၣ်. ဒီးယတဲအပၢ်န့ၣ် တဲအမ့ၢ်အီၣ်ကမၣ်တၢ်တမံၤမံၤဧါ, ဒီးပဆိကမိၣ်က့ၤလၢဒီတနံၤအတၢ်လဲၤခီဖျိလၢကအီၣ်ကမၣ်တၢ်လၢဒိၣ်ဒိၣ်မုၢ်မုၢ်အီၤဒီးတအိၣ်ဘၣ်ဘၣ်နီၤ. ဖဲန့ၣ်န့ၣ် ပမၤတသ့ဘၣ်. ဒီးပကဘၣ်ဒိအိၣ်ကသံၣ်မနုၤလဲၣ်အီၤဒီး ကသံၣ်တအိၣ်ဘၣ်လၢမုၢ်နၤခီအဆၢကတီၢ်ဘၣ်နီၤ. ဖဲန့ၣ်န့ၣ် ယဘါထုကဖၣ် လၢယသးဒၣ်ယဲ ယဘါထုကဖၣ်, သရၣ်နာ်က့ဘါထုကဖၣ် ဒီးအဝဲန့ၣ်ကူၣ်လီၤ. ကူၣ်ဒီးမံတန့ၢ်ဘၣ်, အဂဲၤဆၢထၢၣ်ဂဲၤလိာ်ကွဲဆူအံၤဆူအံၤဒီး ပဘၣ်ဆ့ၣ်နီၤကွၢ်လီၤဒ်န့ၣ်လီၤ, ပမၤတသ့ဘၣ်. ဒီးဖဲန့ၣ်န့ၣ်လၢ ယနီၢ်ကစၢ်ဒၣ်ယဲ ယတမ့ၢ်ပှၤလၢအကူၣ်သ့တဂၤနာ်သက့န့ၣ်ဒီး လၢယတၢ်သ့ၣ်ညါမး ယသ့ၣ်ညါတခါလၢ တၢ်တခါအံၤဒ်ယဘၣ်ဒုးအီမးတၢ်တခါခါ, နာ်က့န့ၣ် ယကဘၣ်ဒုးအီတၢ်မနုၤန့ၣ် ယတသ့ၣ်ညါဘၣ်. ဖဲန့ၣ်န့ၣ် လၢတၢ်တသ့ၣ်ညါဝဲန့ၣ်အပူၤလီၤ, ယစံၣ်လီၤလၢဟံၣ်ဖီလာ်ဒီး ယလဲၤထဲးဝဲဒၣ် ပ့ၣ်စ့မး, ယလဲၤထဲးဝဲဒၣ်ပ့ၣ်စ့ဖိ သၢဘ့ၣ်, ခံဘ့ၣ်သၢဘ့ၣ်ဖိ, ဒီးယလဲၤထဲးဝဲဒၣ်သဘူၣ်လၢ်ဖိ ခံဘ့ၣ်သၢဘ့ၣ်, ဒီးယဒံးဒူၣ်လီၤလၢနီတၢၤဖိအပူၤဒီး ယမၤလၢအံသၣ်ဖိတစဲး, ဒီးဖဲန့ၣ်န့ၣ် ယတဲ ပမၤတဘၣ်ဘၣ်, ကသံၣ်လၢမုၢ်နၤခီအံၤနာ်က့ ပဃုတဘၣ်ဘၣ်, ဒီးအါဒၣ်တက့ၢ်အီၤန့ၣ် လၢအကကူၣ်ကူၣ်ကသံၣ်ဒ်န့ၣ် စ့ၢ်မနုၤနာ်က့ ပတပာ်ဘၣ်ဘၣ်နီၤ. အါဒၣ်တက့ၢ်ဒ်ပပာ်လီၤ ပာ်ရၣ်အထံဖိလၢတၢ်ကူၣ်မ့ၢ်ထီၣ်အရေးပေါ်ဖိ အဒ်န့ၣ်မျိုးဒုအိၣ်, နာ်က့ဒီးလၢတၢ်ကူၣ်ခဲအံၤအီၤန့ၣ် ဟဲကူၣ်ထီၣ်လၢမုၢ်နၤခီဒ်လၢဖးဖီမုၢ်ဒ်ဒီး ဘီၣ်တဘျီဝံၤတဘျီစိၤ ပမၤတသ့လၢၤဘၣ်ဒီး ဖဲန့ၣ်န့ၣ် ယဟဲက့ၤစိာ်န့ၢ်အီၤကသံၣ်ထံဖိန့ၣ်ဒီး ပဘါထုကဖၣ်ဒီး ပဒုးအီလီၤအီၤ ဒီးတၢ်လၢအလီၤကမၢကမၣ်တခါန့ၣ် တဖျါမဲာ်အတီၢ်ပူၤလီၤ. အဝဲက့ၤဃ့မံကဒါက့ၤ, ဒီးတုၤလၢအခဲအံၤယဟဲဂီၤထၢၣ်သၢတၢ်ဘါအံၤဒၣ်လဲာ်န့ၣ် အဝဲတဂဲၤဆၢထၢၣ်ဒံးဘၣ်, အဝဲမံဘၣ်အသး. စီၤဖဲန့ၣ်န့ၣ် တၢ်လၢယအဲၣ်ဒိးတဲတခါဘၣ်နီၤ, လၢပနီၢ်ကစၢ်ဒၣ်ဝဲ ပတၢ်လဲၤခီဖျိအပူၤတဘျီဘျီန့ၣ် ပသ့ၣ်ညါမး ပပာ်ဒိၣ်မးကစၢ်ယွၤ ပဘါထုကဖၣ်မး, နာ်က့န့ၣ် တဘျီဘျီတၢ်လၢမၤအသးအကဲအတဲကးလးဝဲ ပကဘၣ်မၤတၢ်ဒ်လဲၣ် ပဆိကမိၣ်က့ၤတဘၣ်လၢၤဘၣ်, ပကဘၣ်ကျဲတၢ်ဒ်လဲၣ် ပဆိကမိၣ်က့ၤတဘၣ်လၢၤဘၣ်. နာ်သက့န့ၣ်ဒီး တၢ်ပျံၤကစၢ်ယွၤ, တၢ်ပာ်ဒိၣ်ကစၢ်ယွၤဝဲအံၤန့ၣ် အလီၢ်ခံန့ၣ် တၢ်သ့ၣ်ညါအလၢအမ့ၢ် လၢပတၢ်ဖံးတၢ်မၤအပူၤမ့ၢ်ဂ့ၤ, လၢပတၢ်ဘၣ်ထွဲအပူၤမ့ၢ်ဂ့ၤ, လၢပတၢ်မ့ၢ်တၢ်တခါဘၣ်တခါဘၣ်အပူၤန့ၣ် အဝဲန့ၣ်ကစၢ်ယွၤအိးထီၣ်န့ၢ်ပှၤတၢ်ဆိၣ်ဂ့ၤအကျဲလီၤလိၢ်လီၤလးန့ၣ် အဝဲအံၤပပလၢၢ်ဘၣ်စဲဃဲးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ်လၢလံာ်ဒၤနံးယ့လး အဆၢဒိၣ် 1 အဆၢဖိ 17 ဖဲန့ၣ်နာ်က့န့ၣ်ဒီး ပထံၣ်ဘၣ်ဝဲဒၣ်ပှၤသးစၢ်သ့ၣ်တဖၣ်အတၢ်မ့ၢ်တၢ်လၢ လံာ်စီဆှံအတၢ်ပာ်ဖျါဘၣ်နီၤ. ဖဲန့ၣ်ယအဲၣ်ဒိးဖးဝဲဒၣ်တစဲး လံာ်ဒၤနံးယ့လးအဆၢဒိၣ် 1 အဆၢဖိ 17 တဲဝဲဒၣ်, တၢ်လၢဖိသၣ်ခွါလွံၢ်ဂၤန့ၣ် ယွၤဟ့ၣ်လီၤအီၤလၢတၢ်သ့ၣ်ညါ, ဒီးအသူၣ်ဆးအသးဆးလၢကယဲၢ်တၢ်မၤလိ, ဒီးတၢ်ကူၣ်သ့အကျါခဲလၢာ်လီၤ. ဒီးစီၤဒၤနံးယ့လးနၢ်ပၢၢ်ကယဲၢ်တၢ်ထံၣ်တၢ်လၢညါခီ, ဒီးတၢ်မံမီၢ်အကလုာ်ကလုာ်ခဲလၢာ်လီၤ. ဖဲအံၤန့ၣ်စ့ၢ်ကီး ပထံၣ်ဘၣ်ဝဲဒၣ် လံာ်ဒၤနံးယ့လးအပူၤ ပှၤသးစၢ်သ့ၣ်တဖၣ်အတၢ်မ့ၢ်တၢ် လၢတၢ်သ့ၣ်ညါ လၢတၢ်ပာ်ဒိၣ်ကစၢ်ယွၤ လၢတၢ်ပျံၤကစၢ်ယွၤအဖီခိၣ်န့ၣ် ကစၢ်ယွၤဟ့ၣ်အီၤတၢ်သ့ၣ်ညါ လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ လၢတၢ်သူၣ်ဆးသးဆး နာ်သက့န့ၣ်ဒီး ခဲကတနွံအံၤန့ၣ် ပကမၤလိအါထီၣ်တခါလၢ တၢ်ပျံၤကစၢ်ယွၤအဖီခိၣ်န့ၣ် တၢ်သ့ၣ်ညါတကးဘၣ်န့ၣ် တၢ်ကူၣ်သ့လၢပဒိးန့ၢ်ဘၣ်အီၤလၢကစၢ်ယွၤအအိၣ်ဘၣ်နီၤ. ဘၣ်ဆၣ်တနွံညါအံၤန့ၣ် ပကမၤလီၤတံၢ်က့ၤထဲလၢတၢ်သ့ၣ်ညါတခါ အဃိသတးန့ၣ်ဒီး ဖဲအံၤန့ၣ် ပထံၣ်ဘၣ်က့ၤဝဲဒၣ် တၢ်မ့ၢ်တၢ်တီလီၤတံၢ်လီၤဆဲး ပမ့ၢ်ကွၢ်လၢဖဲမုၢ်ကီၢ်ယဖးဝဲဒၣ်လံာ် 1 မိၤၡ့အပူၤနာ်က့န့ၣ် စီၤယိၤသးအတၢ်မ့ၢ်တၢ်လၢအပာ်ဖျါထီၣ်ဝဲ ယပျံၤယွၤလီၤ. တၢ်ပျံၤယွၤဝဲလၢအလီၢ်ခံလၢစီၤယိၤသးအတၢ်လဲၤခီဖျိလၢတၢ်သ့ၣ်ညါ, စီၤယိၤသးအတၢ်လဲၤခီဖျိလၢတၢ်ကူၣ်သ့, လၢအဝဲလဲၤခီဖျိအတၢ်အိၣ်မူအပတီၢ်လၢအပှဲၤဒီးတၢ်ကီတၢ်ခဲ တၢ်သဘံၣ်သဘုၣ် တၢ်မၤကွၢ်တၢ်လ့တၢ်ပစီနာ်က့န့ၣ်ဒီး အဝဲလဲၤခီဖျိဝဲလၢကစၢ်ယွၤအပူၤ, ဒီးခီဖျိလၢတၢ်ဝဲန့ၣ်သူၣ်လီၤဝဲလၢတၢ်ပျံၤကစၢ်ယွၤ, ဒီးတၢ်သ့ၣ်ညါလၢပိာ်ထွဲထီၣ်အခံလၢကစၢ်ယွၤအတၢ်ဆိၣ်ဂ့ၤ. အဃိသတးန့ၣ်ဒီး ယအဲၣ်ဒိးတဲဘၣ်လၢပဝဲကိးဒံနီၢ်ဂၤဒဲးနာ်က့န့ၣ်ဒီး ပသ့ၣ်ညါကစၢ်ယွၤလီၤ. ပတၢ်အိၣ်မူ ဒ်သိးလၢလံာ်ကတိၤဒိသိၣ်လိပှၤအသိးလီၤ. ပဘၣ်သ့ၣ်ညါကစၢ်ယွၤလၢပကျဲခဲလၢာ်. တၢ်လၢပှၤကညီန့ၣ် ပမ့ၢ်ဒၣ်ပှၤလဲၤတၢ်ဖိလီၤ. အအိၣ်တဘျီပလဲၤတၢ် ပလဲၤတၢ်တၢ်ကတံာ်ဒိၣ်မး, ယတဆိကမိၣ်လၢဝ့ၢ်တကူၣ်န့ၣ် ကကတံာ်ထဲန့ၣ်ဘၣ်. ပလဲၤပစးထီၣ်တီအူန့ၣ် ပဟးထီၣ် 5 နၣ်ရံၣ်, ပလဲၤတုၤလၢဝ့ၢ်တကူၣ် zero mile ဖဲန့ၣ်န့ၣ် ပလဲၤတုၤအနၣ်ရံၣ် 10, ဒီးပတၢ်လဲၤအိၣ်ဝဲဒၣ်လၢအလိၤ, ဒီးစးထီၣ်လၢ zero mile တုၤလၢအလိၤန့ၣ် ပဘၣ်ပလဲၤဒီးကါယံာ် 2 နၣ်ရံၣ်ဘျဲၣ်. ဘျီန့ၣ် သီသီခါန့ၣ် ပသ့ၣ်ညါလၢတၢ်လၢဝ့ၢ်တကူၣ်ဒီးတီအူန့ၣ် ပဒိးဘၣ်ကါ 4 နၣ်ရံၣ်လီၤ. နာ်က့န့ၣ် အခဲအံၤန့ၣ် တီအူဒီးဝ့ၢ်တကူၣ်န့ၣ် ဒိးဘၣ်ကါ 6 နၣ်ရံၣ်ဘျဲၣ်. ပမၤတသ့လၢၤဘၣ်. ဒီးလၢခံပဟဲက့ၤတနံၤဃီ ဒီးလၢဟါခီ လၢမုၢ်နၤခီတၢ်လဲၤ တၢ်စူၤဖးဒိၣ်ညါ ကါနာ်က့လဲၤတသ့ဘၣ်, ဘၣ်လဲၤလီၤကယီကယီဒ်သိးလၢချံးဖိ, တၢ်စူၤဒိၣ် ဒီးမ့ၣ်အူနာ်က့ အတအိၣ်ဘၣ်ဘၣ်နီၤ, အမြန်လမ်းဆိုတော့ မ့ၣ်အူအီၤန့ၣ် ဂ့ၤတဘျီဘျီ တဂ့ၤတဘျီဘျီ, ဒီးဖဲန့ၣ်န့ၣ် တၢ်ကီတၢ်ခဲလီၤ, မၤတသ့ဘၣ်. နာ်က့တၢ်မၤအသးတခါန့ၣ် ပဟဲက့ၤကျဲဒီဘိန့ၣ် ပထံၣ်ဘၣ်လၢကျဲ ကါန့ၣ် ကါအါဒၣ်တက့ၢ်န့ၣ် အဘီပာ်ဒီးဟးဂီၤလၢကျဲဘၣ်. ဒီးလၢယသးန့ၣ် ယဆိကမိၣ် ကါန့ၣ် ပဟဲက့ၤဒၣ်ဆှီလၢ အမြန်လမ်းဖီခိၣ်ဝဲအံၤန့ၣ် ကါဒၣ်န့ၣ် ဟးဂီၤတဆိတဆိဘၣ်. ပဝဲပကါပသိလ့ၣ်တဆိနာ်က့ မ့ၢ်ကဟးဂီၤခဲလၢာ် ဆိကမိၣ်မးတယံာ်ဘၣ်, ဆိကမိၣ်မးတယံာ်ဘၣ်. ကါန့ၣ်သိးပသ့ၣ်ကွံာ်ကွံာ်ကွၢ်ကွၢ်ဘၣ်န့ၣ် နကွၢ်ဘၣ်န့ၣ် အဘီပာ် အဘီန့ၣ်ပြံအသးအီၤ တၢ်ခါမၤတဘၣ်, 9 နၣ်ရံၣ်လံ အိၣ်လီၤလၢအမြန်လမ်းဖီခိၣ်ဒံးလီၤ ဟဲက့ၤတတုၤဒံးဘၣ်. နာ်သက့ဒီး ယအဲၣ်ဒိးတဲလၢ တၢ်သ့ၣ်ညါဒုအိၣ် တၢ်ဝဲအံၤန့ၣ် ပမၤတသ့လၢၤဘၣ်. ကစၢ်ယွၤဧၢ, ဖဲန့ၣ်န့ၣ် နးနးယၤယၤလီၤ. ပကိးထီၣ်ကစၢ်ယွၤ ပဘါထုကဖၣ်, ပထီၣ်လၢသိလ့ၣ်ပူၤဘါထုကဖၣ်, ဒီးပဟဲက့ၤန့ၣ် အနၣ်ရံၣ် 10 ဘျဲၣ်, ပဟဲက့ၤတုၤလၢတီအူဝ့ၢ်ပူၤ တီလၢဟံၣ်န့ၣ် အနၣ်ရံၣ် 10 ဘျဲၣ်. ဖဲန့ၣ်န့ၣ် တၢ်လၢယအဲၣ်ဒိးတဲန့ၣ် ပတၢ်လဲၤအပူၤ ပတၢ်လဲၤအပူၤ တၢ်သ့ၣ်ညါကစၢ်ယွၤန့ၣ် အကါဒိၣ်ကတၢၢ်လီၤ. တၢ်ပျံၤကစၢ်ယွၤ, တၢ်ပာ်ဒိၣ်ကစၢ်ယွၤ, တၢ်ဝဲအံၤန့ၣ် ကဘၣ်မ့ၢ်တၢ်လၢအအိၣ်စ့ၢ်ကီးလၢနပူၤယပူၤ, တမ့ၢ်လၢအတအိၣ်လၢပပူၤဘၣ်, အအိၣ်တ့ၢ်လံ, အအိၣ်တ့ၢ်လံနာ်သက့န့ၣ်ဒီး ပဘၣ်မၤလီၤတံၢ်က့ၤ ပတၢ်မ့ၢ်တၢ်, ပတၢ်ဘၣ်ထွဲ ဒီးကစၢ်ယွၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢပတၢ်အိၣ်မူတၢ်လဲၤခီဖျိပူၤန့ၣ် တၢ်အကါဒိၣ်အိၣ်အါမးန့ၣ်လီၤ. တၢ်အကါဒိၣ်လၢပဖိပလံၤသ့ၣ်တဖၣ် ပကဒုးဒိၣ်ထီၣ်စ့ၢ်ကီးန့ၣ် လိၣ်ဝဲဒၣ် လၢပဝဲမိၢ်ပၢ်သ့ၣ်တဖၣ် ပကအိၣ်ဒီး တၢ်ပျံၤကစၢ်ယွၤ, တၢ်ပာ်ဒိၣ်ကစၢ်ယွၤ, လၢတၢ်ဝဲန့ၣ်အဖီခိၣ်န့ၣ် တၢ်သ့ၣ်ညါ လၢပကဘၣ်သိၣ်ဖိသိၣ်လံၤ. တဘျီဘျီန့ၣ် ပဖိပလံၤန့ၣ် ပအဲၣ်အီၤ ဘၣ်ဆၣ်တဘျီဘျီ ပမၤကမၣ်ဘၣ်အီၤလၢပတၢ်အဲၣ်အဃိစ့ၢ်ကီးအိၣ်အါမး. ခီဖျိလၢပတၢ်သိၣ်တၢ်သီအဖီခိၣ်, ခီဖျိလၢပတၢ်ပာ်သူၣ်ပာ်သးဒၣ်ဝဲဒီး ပက့ၤသိၣ်ဘၣ်က့ၤပဖိလၢပနီၢ်ကစၢ်ဒၣ်ဝဲ ပတၢ်ပာ်သူၣ်ပာ်သးအဖီခိၣ်အဃိန့ၣ်ဒီး ပမၤကမၣ်ဘၣ်ပဖိပလံၤအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိသတး လၢလံာ်တၢ်ကတိၤဒိ အဆၢဒိၣ် 8 အဆၢဖိ 11 စံးဝဲဒၣ်, အဂ့ၢ်ဒ်အံၤ, တၢ်သ့ၣ်ညါဂ့ၤန့ၢ်တၢ်မျၢ်ပလဲ. အဃိသတးန့ၣ်ဒီး တၢ်သ့ၣ်ညါဝဲအံၤန့ၣ် ကထီၣ်ဘးအဂီၢ်, ကလၢပှဲၤအဂီၢ်, ဒီးပကဒိၣ်တုာ်ခိၣ်ပှဲၤဒ်ခရံာ်ဖိတဂၤအသိးန့ၣ် တၢ်ပျံၤကစၢ်ယွၤကဘၣ်မ့ၢ်တၢ်လၢအအိၣ်ဝဲဒၣ်လၢပတၢ်အိၣ်မူပူၤန့ၣ်လီၤ. အဲၣ်ဒိးမၤကတၢၢ်က့ၤလၢမဟါတနံၤ တၢ်လဲၤခီဖျိဖိတခါ သရၣ်ဟ့ၣ်သါဟဲက့ၤလၢဟံၣ်ဒီး တဲဘၣ်ဝဲဒၣ်အနီတဂၤ, တဲဝဲဒၣ် မ့ၢ်နသိၣ်နဖိ နဖိနလံၤသ့ၣ်တဖၣ်ဒ်လဲၣ်, အဒိကနၣ်ပသ့နကလုၢ်လီၤ. ဘၣ်တနံၤန့ၣ် သးလဲၤလၢနဟံၣ်, ဒီးသးကိးလၢဟံၣ်မဲာ်ညါ, သးဟီတံၢ်မ့ၢ်နီၤ, သးဟီတံၢ်နာ်က့ ဖိသၣ်သ့ၣ်ဂဲၤလိာ်ကွဲလၢဟံၣ်ပူၤန့ၣ် သးနၢ်ဟူ, နာ်က့န့ၣ် အတဟဲအိးထီၣ်န့ၢ်သရၣ်တြဲၤနီတဂၤဘၣ်. ဒီးတၢ်အခဲလၢဝ့ၢ်ပူၤအီၤဒီး ပဘၣ်ပာ်သူၣ်ပာ်သးန့ၣ်နီၤ, ပအိၣ်နာ်က့ဒီးပဘၣ်ပာ်သူၣ်ပာ်သးလီၤ. တဘျီဘျီန့ၣ် တၢ်ဟါမၢ်လၢမုၢ်ဆါခီလီၤန့ၣ်, ဆိုတော့ အါဒၣ်တက့ၢ်န့ၣ် ပှၤမ့ၢ်ဟဲကိးန့ၣ် မ့တမ့ၢ်ပှၤလၢပတသ့ၣ်ညါဆိ ပတဲဘၣ်ဃးပဖိပလံၤသ့ၣ်န့ၣ်နီၤ, ပှၤလၢသုမ့ၢ်တသ့ၣ်ညါန့ၣ် တဘၣ်လဲၤအိးထီၣ်တြဲၤတဂ့ၤ, ဒ်န့ၣ်စ့ၢ်မ့ၢ်ပှၤ, အခဲနာ်က့န့ၣ် အဝဲက့ၤတဲဘၣ်က့ၤအနီမ့ၢ်နီၤ, မ့ၢ်နသိၣ်ခါနဖိဒ်လဲၣ်, သးဟီတံၢ်နာ်က့န့ၣ် အဝဲသ့ၣ်တဟဲအိးထီၣ်န့ၢ်သးဘၣ်. ဒီးသးတဲလၢသးထးခိၣ်, ဝံသးစူၤအိးထီၣ်န့ၢ်သးတြဲၤ, သးဟဲပာ်ဆဲးကဲး နာ်က့န့ၣ် မ့ၢ်တဟဲအိးထီၣ်န့ၢ်သးတြဲၤဘၣ်. လၢခံဘီသးမၤတသ့လၢၤဘၣ်. သးတဲ သးန့ၣ် သးမ့ၢ်စီၤထံၣ်သီသရၣ်ဖိတဂၤလၢအမၤတၢ်လီၤ. မ့ၢ်န့ၣ် အဝဲသ့ၣ်ဟဲကွၢ်လီၤသးမဲာ် ဘျီန့ၣ် ဟဲအိးထီၣ်န့ၢ်သးတြဲၤဘၣ်နီၤ. ဒီးသးဘၣ်တဲလီၤသးသးလၢစီၤထံၣ်သီမးဒီး အဝဲသ့ၣ်ဟဲအိးထီၣ်န့ၢ်သးတြဲၤဒီး အတဲနံၤသကိးဝဲ ဘၣ်ဆၣ်ဖဲန့ၣ်န့ၣ် တၢ်လၢယမၤလိန့ၣ်တခါန့ၣ် တၢ်ဝဲတၢ်သ့ၣ်ညါလီၤ. မိၢ်ပၢ်အတၢ်သူၣ်လီၤန့ၣ် ဖိသ့ၣ်တဖၣ်လၢတၢ်သ့ၣ်ညါ, တၢ်ခဲအံၤစိၤဆၢကတီၢ်တၢ်အၢတၢ်သီအါဒိၣ်မး, နလဲၤနအိးထီၣ်တြဲၤတၢ်ဟဲနုာ်အမျိုးမျိုး, နာ်သက့ဒီး ဒ်ပမ့ၢ်မိၢ်ပၢ်အသိးန့ၣ် လၢဖိသ့ၣ်တဖၣ်အတၢ်မ့ၢ်တၢ်လၢအတၢ်အိၣ်တဒၢအဂီၢ်န့ၣ် ဘၣ်သ့ၣ်သ့ၣ်န့ၣ် ပကတဲဘၣ်အဝဲသ့ၣ်လီၤ. ဆိုတော့ ဖဲန့ၣ်န့ၣ် တၢ်လၢယအဲၣ်ဒိးတဲန့ၣ် တၢ်သ့ၣ်ညါလၢပနီၢ်ကစၢ်ဒၣ်ဝဲ ဒ်ပမ့ၢ်မိၢ်ပၢ်အသိး တၢ်သ့ၣ်ညါလၢပဒိးန့ၢ်ဘၣ်, ဒီးတၢ်သ့ၣ်ညါလၢပဒိးန့ၢ်ဘၣ်လၢပဟ့ၣ်ခီဟ့ၣ်နီၤလၢပဖိအအိၣ် လၢအဝဲသ့ၣ်ဒိးန့ၢ်ဘၣ် တၢ်သ့ၣ်တဖၣ်အံၤန့ၣ် ကဘၣ်မ့ၢ်တၢ်လၢအပိာ်ထွဲထီၣ်အသးခံ လၢတၢ်ပျံၤကစၢ်ယွၤအဖီလာ်မးန့ၣ်ဒီး ပတၢ်သ့ၣ်ညါ ဒီးပတၢ်ဆှၢဖိဆှၢလံၤ ဒီးပတၢ်အိၣ်မူတၢ်လဲၤခီဖျိန့ၣ် ကမ့ၢ်တၢ်လၢအတုၤထီၣ်ထီၣ်ဘး ဒီးကမ့ၢ်တၢ်လၢဟဲစိာ်န့ၢ်က့ၤပှၤတၢ်ဆိၣ်ဂ့ၤဆိၣ်ဝါ ဒ်စီၤယိၤသးအတၢ်အိၣ်မူအသိး ဒ်စီၤယိၤဘးအတၢ်အိၣ်မူအသိး မ့ၢ်ပှၤသ့ၣ်တဖၣ်လၢအပျံၤကစၢ်ယွၤအဃိန့ၣ်ဒီး အတၢ်အိၣ်မူန့ၣ် လီၤလိၢ်လီၤလး လဲၤခီဖျိတၢ်ကီတၢ်ခဲလီၤလိၢ်လီၤလးနာ်သက့န့ၣ်ဒီး တၢ်ဆိၣ်ဂ့ၤစ့ၢ်ကီးန့ၣ် ဒိးန့ၢ်ဘၣ်ဝဲလီၤလိၢ်လီၤလးန့ၣ် အဝဲပဒိးန့ၢ်ဘၣ်စဲဃဲတၢ်ဂံၢ်တၢ်ဘါ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲးတက့ၢ်. ခဲကဲတနွံဒ်န့ၣ် ပကမၤလိအါထီၣ်က့ၤဘၣ်ဃးလၢတၢ်ပျံၤကစၢ်ယွၤအဖီခိၣ် တၢ်ကူၣ်သ့လၢကစၢ်ယွၤကဟ့ၣ်ပှၤ တၢ်ကူၣ်သ့လၢပကဒိးန့ၢ်ဘၣ်န့ၣ် ခဲကဲတနွံပကမၤလိန့ၢ်စ့ၢ်ကီးန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်က့ၤတၢ်သးဆီၣ်ထွဲလၢပမိၢ်သ့ၣ်တဖၣ် ပိာ်မုၣ်ပိာ်မၢၤသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်.